နံၤလၢအဂ့ၤ ဟါလၢအဂ့ၤနီၤ, ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တၢ်တဟါဒ်ဟဲဒၣ်လံနီၤ, ကညီ short story နီၤ, ဒီးပှၤလၢတ subscribe ဒံးဘၣ် ယတၢ်ဃ့ပူဖိအံၤန့ၣ်နီၤ, ဝံသးစူၤနီၤ လဲၤဟံးက့ၤဘါလၢ subscribe ဘၣ်နီတဖျၢၣ်, ဒီးဆၢဒိကနၣ်လိၣ်န့ၢ်သးသကိးသကိးနီၤ, ဒီးတကဆီလီၤဘၣ်ဒုးလွဲဖိတထံၣ်ဧိၤ, ဒီးဒ်သိးဒီးတၢ်ဃ့ပူန့ၣ် မ့ၢ်ထီၣ်တဘျီလၢ်လၢ်န့ၣ် ကဒုးသ့ၣ်ညါဘၣ်သုန့ၣ်လီၤ. ဒီးတၢ်တဟါဒ်ယကဟဲတဲဒ်တၢ်ဃ့ပူန့ၣ်လၢ အခိၣ်တီန့ၣ် ယယုၢ်ဝဲဒၣ်လၢ ဖိသၣ်ပိာ်ခွါခံဂၤလၢအသူၣ်ဆးသးဆးနီၤ, ပိာ်ခွါဖိခံဂၤလၢအသးဆးနီၤ, အဃိန့ၣ်ဒုး ကမၤသူၣ်မၤသးယါလီၤ ဒီပုၢ်ဒီဝဲၢ်, ပကလဲၤဒိကနၣ်သကိးနီၤ, ပကလဲၤဟ့ၣ်ဂံၢ်ဘါသကိး ဖိသၣ်ပိာ်ခွါဖိခံဂၤန့ၣ်နီၤ, ကမၤဝဲဒ်လဲၣ်နီၤ, အဃိန့ၣ် ပကလဲၤလၢတၢ်တဲလီၤနီၤ, တၢ်တဲဝဲဒၣ်လၢပျၢၤန့ၣ်နီၤ, အဝဲဒၣ် တဲဝဲသဝီဖိအိၣ်ဝဲတဖျၢၣ်နီၤ, အိၣ်သူၣ်လီၤသးဒ်လၢထံကျိကပၤန့ၣ်, တဲဒၣ် လၢထံကျိကပၤ လၢဃိးလိၣ်ကျိကပၤန့ၣ်သ့နီၤ, လၢဃိးလိၣ်ကျိ ထံကၢၣ်ကပၤန့ၣ်နီၤ, အတဲဝဲသဝီ အဝဲ သဝီတဖျၢၣ်န့ၣ် အမံၤလၢ အဝဲဒၣ်ကျိးပာ်နီၤ, သဝီကျိးပာ်နီၤ, ကျိးပာ်သဝီဒ်လဲၤတုၤတဘျီ ဒီပုၢ်ဒီဝဲၢ်, ဒီးတဲဝဲဒၣ် သဝီအံၤနီၤ မုၢ်ဒိၣ်မးန့ၣ်ဒၣ် ထုးန့ၢ်ပှၤသူၣ်ပှၤသး ပှၤသဝီဖျၢၣ် ပှၤလီၤသယုၢ်သညိၣ် တဲဝဲဒၣ် ပှၤသူၣ်လီၤဒီးဃီဒီးသဲ ဃီထူၣ်သဲထူၣ် တဲဝဲဒၣ် ပှၤဟံၣ်သ့ၣ်ဒီး ပှၤ တဲဝဲ ပှၤကရံၣ်ဒံၣ်ဖိၡိၡိဖိ ပှၤဒီးကွၢ်ဒီး မုာ်သူၣ်မုာ်သးဒိၣ်မးနီၤ ဒီပုၢ်ဒီဝဲၢ်, ပှၤလၢန့ၣ် ပှၤဒ့ဟ့ၣ်ယကဲမးနီၤ ပှၤကညီဖိန့ၣ်, အဃိန့ၣ်ဒီး သဝီတဖျၢၣ်န့ၣ် မံၤလၢကျိးပာ် တဲဝဲဒၣ် အိၣ်သူၣ်လီၤသးလၢဃိးလိၣ်ကျိကပၤန့ၣ်ဒီး အဝဲဒၣ် သဝီအခိၣ်အဃၢၤန့ၣ်ဒၣ် အိၣ်ပှဲၤဒီးသ့ၣ်လါဟ့ တဲဒၣ် နီၣ်လါဟ့ သ့ၣ်ဧိၤ သ့ၣ်ဧိၤဝၣ်ဧိၤဒီး နီၣ်မံၤဧိၤလါဟ့ထီဘိ တဲဝဲဒၣ် အိၣ်ဒီးဆၣ်ဖိကီၢ်ဖိ အိၣ်ဝဲကလုာ်ကလုာ်ဒ်သိးဒီး ထွံၣ်သ့ၣ်သၣ်မံယိၤသ့ၣ် ထိးသ့ၣ်ဆီသ့ၣ် တဲဝဲဒၣ်, ဒီးတဲဝဲဒၣ်လၢပှၤအိၣ်လၢသဝီပူၤတဖၣ်ဒီး အါတက့ၢ်ဘုၣ်အီၣ်ထိၣ်ဘုၣ်အီၣ်ဆီ ဘုၣ်အီၣ်မဲာ်တလဲ ကျီၢ်သ့ၣ်ပနၢ်သ့ၣ်အညါန့ၣ်ဒီး ဒီးပှၤသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤလၢ အဖဲးအီၣ်ခုး ဖဲးအီၣ်သံၣ် ဒီးမ့ၢ်ပှၤလၢအမၤအီၣ်ဒ့ၣ်ဖိညၣ်ဖိသ့ၣ်တဖၣ်န့ၣ်ဒီး အါတက့ၢ်မ့ၢ်ပှၤတဖၣ်န့ၣ်လီၤ တဲဝဲဒၣ်. ဒီးတဲဝဲဒၣ် သဝီတဖျၢၣ်န့ၣ် ပူၤကွံာ်အနံၣ် 50 ဃၣ်ဃၣ်န့ၣ် တဲဝဲဒၣ် တဲဝဲဘၣ်တဘျီဖဲတၢ်စူၤအဆၢကတီၢ်န့ၣ်ဒီး ဘၣ်တနံၤန့ၣ်ဒၣ် ဖဲမုၢ်ဟါလီၤဆၢကတီၢ် ပှၤဖဲ အဝဲ 4 နၣ်ရံၣ် 5 နၣ်ရံၣ် ဖဲလွံၢ်ဆ့ဘၣ်ဆ့အဆၢကတီၢ်န့ၣ်ဒီး တၢ်တဲဝဲလၢသဝီကျိးပာ်အံၤအပူၤန့ၣ်ဒီး လၢသဝီတဖျၢၣ်န့ၣ်အပူၤန့ၣ်ဒီး ပှၤဒီပုၢ်ဝဲၢ်န့ၣ် အိၣ်ဝဲဒၣ်ခံဂၤ တဲဒၣ်. ပှၤဒီပုၢ်ဝဲၢ်ခံဂၤန့ၣ် တဲဝဲဒၣ် တၢ်တဲဝဲလၢအဒိၣ်တဂၤန့ၣ် အမံၤဝဲဒၣ်လၢကၠီၤထီ တဲဝဲဒၣ် ကၠီၤထီ. ဒီးမ့မ့ၢ်လၢအဆံးတဂၤန့ၣ် အမံၤလၢကၠီၤယီ တဲဝဲဒၣ်. မ့မ့ၢ်လၢအဆံးတဂၤန့ၣ် အမံၤလၢကၠီၤယီယီဒီး ကၠီၤယီယီ တဲဝဲဒၣ်. မ့မ့ၢ်လၢအကၠီတဂၤန့ၣ် အမံၤလၢကၠီၤထီ, မ့မ့ၢ်လၢအပုၢ်တဂၤန့ၣ် အမံၤလၢကၠီၤယီဒီး ကၠီၤယီ တဲဝဲဒၣ်. ဒီးတၢ်တဲဝဲပှၤဒီပုၢ်ဝဲၢ်ခံဂၤန့ၣ် ဝါ တဲဝဲဒၣ်အဒိၣ်တဂၤန့ၣ် တဲဝဲဒၣ်အသးအိၣ်ဝဲဒၣ် 16 နံၣ်ဒီး တဲဝဲဒၣ် အဒိၣ်ကတၢၢ်တဂၤန့ၣ် အသးအိၣ်ဝဲဒၣ် 16 နံၣ်, ဒီးတဲဝဲဒၣ်လၢ အဆံးဖိတဂၤဒီး အဝဲအသးဒ်အိၣ်ဝဲဒၣ် 15 နံၣ်ဒီး တၢ်တဲဝဲဒၣ်ဖဲန့ၣ်အခါန့ၣ် တဲဒၣ် အဝဲသ့ၣ်န့ၣ် ပၢ်န့ၣ်သ့တၢ်ကွံာ်အီၤလၢအနီၢ်ဆံးဆံးအခါ တဲဝဲဒၣ် ဖဲအဝဲသ့ၣ်အနီၢ်ဆံးဆံးဖိအခါန့ၣ်ဒီး ဒီးတဲဝဲဒၣ်လၢ အနီၢ်ဆံးဆံးဖိဖဲအဝဲသ့ၣ်အိၣ်ဝဲဖဲ အိၣ် 3 လါသ့ၣ်အခါန့ၣ်ဒီး ဖဲအဆၢကတီၢ်ဝဲန့ၣ်ဒီး ဒီးအဝဲသ့ၣ်န့ၣ်အိၣ်တ့ၢ်ဒီးအမိၢ်သးပှၢ်တဂၤလီၤဒီး အမိၢ်သးပှၢ်တဂၤန့ၣ် တၢ် ပှၤကိးလၢ မုၢ်ဂၤဂ့ၤ မုၢ်ဂၤဂ့ၤဒီး မုၢ်ဂၤဂ့ၤ တဲဝဲဒၣ် ဝဲမုၢ်ဂၤဂ့ၤန့ၣ် အသးနံၣ်ဒ်အိၣ်ဝဲဒၣ်ဖဲန့ၣ် 40 ဒီး ဖဲဆၢကတီၢ်န့ၣ် အဝဲဒၣ်အသးနံၣ်ဒီးအိၣ်ဝဲဒၣ် 40 ဒီး ဒီးမုၢ်ဂၤဂ့ၤန့ၣ် တဲဝဲဒၣ် ပှၤကွၢ်ထွဲလုၢ်ဒိၣ်ဒီးဝဲဒၣ်အဖိခံဂၤဒီးဂ့ၤဘၣ်ဒီး တဲဝဲဒၣ် ပှၤလုၢ်ကွၢ်ထွဲလုၢ်ဒိၣ်ဒီးဝဲလၢတၢ်ဖှီၣ်တၢ်ယာ်အပူၤဒီး လဲၤဒၣ်တနံၤဖိတသီဖိ တနံၤဖိတသီဖိဒီး ဒီးအဖိခွါခံဂၤန့ၣ်ဒီး ဖိသၣ်ခွါဒုး ဒိၣ်ဒံၣ်ခိၣ်ပှဲၤထီၣ်လံဒီး အိၣ်အဒံၣ် 20, အဒံၣ် 10 ဘျဲၣ်ဘျဲၣ်ထီၣ်လံဒီး 16 ဒံၣ်တဂၤ 15 ဒံၣ်တဂၤလံဒီး ဖဲန့ၣ်အဝဲဒၣ် တၢ်တဲဝဲဒၣ်လၢအဖိခံဂၤန့ၣ်ဒီး အနီၢ်လိၤဂ့ၤမး တဲဒၣ်, ဒီးမ့ၢ်ဟံၣ်ဖိဃီဖိလၢ အသူၣ်ဂ့ၤသးဝါလီၤတဲဒၣ်, ဒီးအမိၢ်နာ်က့န့ၣ်တဲဒၣ် အသးဒ့အိၣ်ဒံးထါ အိၣ်ဒံးထဲ 40 လီၤဒီး တၢ်က့ဒီး တၢ်က့ဒီးတဲဒၣ် ခီဖျိဘၣ်တၢ်ဆူးတၢ်ဆါလၢမၤနၢၤမၤဃၣ်အီၤန့ၣ် တဲဝဲဒၣ် နကွၢ်လၢယံၤန့ၣ်ဒီး ဖျါလီၤဂာ်ဒ်သိးပှၤအိၣ်လၢ 50, 60, 80 လၢယၤန့ၣ်ဒီး တဲဒၣ်ခီဖျိတၢ်ဆူးတၢ်ဆါအီၣ်အဃိန့ၣ် တဲဒၣ်ပှၤအိၣ်လၢသဝီပူၤန့ၣ် အါတက့ၢ်လၢ တဲဒၣ် အါတက့ၢ်လၢပှၤလုၢ်အီၣ်သးသမူလၢတၢ်ဃုအီၣ်ညၣ်ဒီး တၢ်ဃုအီၣ်ညၣ် တၢ်မၤယဲန့ၣ်လီၤ တဲဝဲဒၣ် ပှၤဃုအီၣ်ညၣ်ဃုအီၣ်ဝဲဒၣ်ယဲန့ၣ်ဒီး ဟးဆါအီၣ်ဝဲယဲန့ၣ် တဲဝဲဒၣ် တၢ်တဲဝဲလၢ ကၠီၤထီဒီး ကၠီၤယီန့ၣ် တဲဒၣ် ပှၤ မ့ၢ်ပှၤလၢအဃုအီၣ်ညၣ်တဂၤစ့ၢ်ကီးလီၤ တဲဝဲဒၣ် ပှၤ တၢ်တဲဝဲလၢထီဘိန့ၣ် ယဲဒၣ် အဝဲသ့ၣ်န့ၣ် လဲၤဒိးဝဲဒၣ်စၢ်လၢထံကျိပူၤ ဒီးဒ့ၣ်ဖိညၣ်ဖိမ့ၢ်န့ၢ်န့ၣ်ဒီး အဝဲက့ၤဆါဝဲ ဒီး လဲၤဆါဝဲမ့ၢ်န့ၢ်ကျိၣ်စ့ဒီး ဟဲက့ၤပှ့ၤအီၣ်တၢ်အီၣ်တၢ်အီ ဒီးကသံၣ်ကသီလၢအမိၢ်အဂီၢ်န့ၣ်ဒီး အဃိဒီးအသ့ၣ်မၤဝဲယဲန့ၣ်တနံၤဘၣ်တနံၤန့ၣ်ဒီး တၢ်တဲဝဲဒၣ် အသ့ၣ်မၤတၢ်မၤတခီခီဒီး အဝဲဃုအီၣ်ဒ့ၣ်ဖိညၣ်ဖိတခီခီဒီး အသ့ၣ်အိၣ်ကၠိတခီခီဒီး တဲဝဲဒၣ် တၢ်တဲလၢ ကၠီၤထီတဂၤန့ၣ်ဒီး မ့ၢ်လၢတၢ်ကီတၢ်ခဲအဃိန့ၣ်ဒီး အဝဲဒၣ်အိၣ်ဝဲဒၣ်ကၠိန့ၣ် ထဲဒၣ်ခံဒီလီၤ တဲဒၣ် အဝဲအိၣ်ကၠိခံဒီလီၤ တဲဝဲ. ဒီးတၢ်တဲဝဲလၢမ့ၢ်လၢအဒ့ဖိတဂၤဒီး မ့မ့ၢ်လၢကၠီၤယီတဂၤန့ၣ် တဲဒၣ် တဲဝဲဒၣ်လၢ အတၢ်ထဲးဂံၢ်ထဲးဘါအပူၤန့ၣ် တဲဒၣ် အဝဲန့ၣ်အိၣ်ဘၣ်ကၠိတုၤလၢလွံၢ်တီၤယါ တဲဝဲဒၣ်. ဒီးတဲဝဲ အဝဲန့ၣ် အိၣ်ကၠိလၢတုၤလၢလွံၢ်တီၤဝံၤဘျီဒီး အဝဲဟးထီၣ်ဝဲဒၣ်န့ၣ်လီၤဒီး ခီဖျိလၢတၢ်ကီတၢ်ခဲအိၣ်အဃိန့ၣ်ဒီး ဒီးလၢအဝဲဘၣ်ဃုဒီးကျိၣ်စ့ခီခီ ဒီးဘၣ်ကွၢ်ဒီးအမိၢ်တခီခီဒီး အဃိန့ၣ်ထီၣ်ကၠိနာ်က့ဒီးမၤအီၣ်လ့ၣ်လ့ၣ် နာ်က့အတချုးဘၣ်ဒီး အယဲန့ၣ်တဲဒၣ် တၢ်တဲဝဲလၢဘၣ်တနံၤန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ်ဒီး အလဲၤကွၢ်က့ၤဝဲဒၣ်အစၢ်လၢအဒိးလီၤဃၢ်ဝဲဒၣ်လၢထံကျိပူၤန့ၣ် ဒီးကိးထီၣ်လၢသးခံဂၤန့ၣ်ဒီး မိၢ်လီၢ်အခံဒီးလဲၤဝဲဒၣ်န့ၣ် လဲၤသကိးဝဲဒၣ်ဆူထံကျိပူၤန့ၣ် ဒီးတၢ်တဲဝဲလၢအပုၢ်ကၠီၤယီန့ၣ် ဒီး လဲၤကၠိၣ်ဝဲဒၣ်ဒီးကုတဒု ဒီးပှၢ်တဆိယဲဒီးတဲဝဲဒၣ် ပှၢ်တဆိလၢအကလဲၤမၤအီၣ်ညၣ် ဖဲထံကျိကပၤန့ၣ် ဖဲအကၠီလဲၤကွၢ်ကစၢ်ဝံၤအလီၢ်ခံန့ၣ်ဒီး ဒီးဖဲန့ၣ်တဲဒၣ်ပှၤဒီပုၢ်ဝဲၢ်ခံဂၤန့ၣ် တဲဒၣ်ဖဲဒုးဃီဖဲ အလဲၤတုၤဖဲ ထံကျိကၢၢ်ခိၣ်ဘျီဒုန့ၣ် ကၠီၤထီန့ၣ်တဲဒၣ် တဲဒၣ် အဒ့ဖိန့ၣ်တဲဒၣ် အိၣ်ခိး ဝၣ်ချံဖိဖဲအံၤဒီးတဲဝဲ အိၣ်ခိးကၠီဖဲအံၤ ကၠီကလဲၤဃီၤဝဲဒၣ်လၢ အဝဲပဒိးလီၤစၢ်အလီၢ်န့ၣ်တဲဝဲ အဃိန့ၣ်တဲဒၣ် အိၣ်ခိးဖဲအံၤ ဖဲပဘၣ်ချံအလီၢ်အံၤဒီး အဒ့ဖိဒီးမ့ၢ်ကၠီတဲဝဲ သးအိၣ်ခိးဒီးဖဲအံၤတဲဝဲဒၣ် တဲဝဲလၢအကၠီဒီးလဲၤ ပှၢ်လဲၤထုးဒီးညၣ်န့ၣ် တဲဒၣ် တၢ်ဘၣ်ဖးယၤန့ၣ် တဲဝဲဒၣ် အကၠီန့ၣ် လဲၤ အဝဲလဲၤထုးဒီးစၢၤတခါန့ၣ်ဒီး တၢ်ဘၣ်ဒီဒူၣ်ယၤတဲဝဲညၣ်န့ၣ် အမ့ၢ်ဘှါဝဲညၣ်န့ၣ် ဘှါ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 ဒီး မ့မ့ၢ်တဲလၢ အဒ့ဖိတခီဒ့န့ၣ် တဲဒၣ် အဒ့ဖိန့ၣ် ပှၢ် အိၣ်ခိးကၠီန့ၣ်ဒီး တၢ်ကုၢ်တၢ်ကျူအသးယဲဒီး အဝဲဖဲန့ၣ်တဘျီ ဆိကမိၣ်ဝဲသးကၠီလဲၤဘှါညၣ်ဘျီဒီး သးမ့ၢ်အိၣ်တ့ၢ်လၢလီၢ်ခံ သးကလဲၤဟၢဆၢဝဲပှၢ်ဖဲ ထံကျိကပၤကပၤန့ၣ် တစဲးဖိအသးဒီး ထဲန့ၣ်တဘျီန့ၣ်ဒီး အဝဲန့ၣ် လဲၤဟၢဝဲပှၢ်န့ၣ်ဒီး ဖဲထံကျိကပၤကပၤန့ၣ် အိၣ်အတၢ်ဘၣ်ယၣ်ဒီဒူၣ်ယၤန့ၣ် ယၣ်န့ၣ် ပမ့ၢ်တဲန့ၣ် အဘၣ်ဒိၣ်အါန့ၢ်အဝဲလဲၤကွၢ်ဝဲပှၢ်တခါန့ၣ်န့ၣ်ဒီး အဝဲန့ၣ် တၢ်တဲဝဲလၢအကၠီကၠီၤထီန့ၣ် အထံၣ်ဘၣ်ယၣ် အဘၣ်အါအါဂီၢ်ဂီၢ်ယဲန့ၣ်ဘျီဒီး အဝဲဆိကမိၣ်ဒီးဝဲလၢအသးပူၤန့ၣ် ပှၢ်ယၣ်ဒုးဘၣ်အါအါဂီၢ်ဂီၢ်ယဲဒုး ယမ့ၢ်က့ၤဒီးယကဆါအီၣ် ဒီးယကဆါအီၣ်ဘျီဒီး ယကပှ့ၤဒီးယမိၢ်ကသံၣ်ကသီ အဆိကမိၣ်ဝဲယဲန့ၣ် အဆိကမိၣ်ဝဲ အတၢ်န့ၣ်လဲၤဖးထီၣ်ကံတဲဝဲဒၣ် ဒီးတၢ်တဲဝဲလၢ အယၣ်န့ၣ်န့ၢ်အါအဃိန့ၣ်ဒီး ထံၣ်ဘၣ်ယၣ် အါအဃိန့ၣ် ထံၣ်ဘၣ်ယဲအါန့ၣ် အဝဲ မုၢ်ဃၢ်ဃၢၤဒံးအဃိန့ၣ် ပှၤအဝဲသ့ၣ်သူၣ်ခုသးခုန့ၣ် သူၣ်ဟူးသးဂဲၤဒိၣ်မးန့ၣ် ဒီးတၢ်တဲဝဲလၢအသူၣ်ခုသးခုအဆၢကတီၢ်န့ၣ် ကလံၤဖိန့ၣ် တဲဒၣ်ဟဲအူထီၣ်ဝဲကသုၣ်ကသုၣ်ကသုၣ် တဆီတလဲ တဲဒၣ်ကဆီတလဲအသးဆူကလံၤမုၢ်လၢဆူၣ်ထီၣ်န့ၣ်ဒီး အဝဲဆီတလဲအသးတစဲး တစဲး တစဲး တစဲးဒီး ဒီးတၢ်တဲဝဲဒၣ်လၢ တုၤလၢ အဝဲသ့ၣ်န့ၣ် သ့ၣ်ညါဝဲဒီး ဒိးလီၤက့ၤအစှၤဒ်သိး အကဒ့ၣ်ယၣ်လၢခံတနံၤအဂီၢ်န့ၣ်ဒီး ဒီးကျဲးစၢးဟဲက့ၤဝဲက့ၤအချံဆူကၢၢ်ဒံးန့ၣ်ဒီး ဒီးကတၢၢ်ဖဲန့ၣ်ဒီး ကၠီထီန့ၣ် ကၠီထီန့ၣ် ဘ့ၣ်လီၤယၣ်လၢချံပူၤအခါန့ၣ် ယီယီဖိန့ၣ် ကၠီယီန့ၣ်ဒီး ကၠီယီတဂၤန့ၣ် အိၣ်လၢကၢၢ်ဒံးဒီး ဟၢပှၢ် ဟၢဝဲဒၣ်ပှၢ်န့ၣ် ဒီးတၢ်န့ၣ်ဘၣ်ယၣ်အါမးဒီး အဝဲန့ၣ်သူၣ်ခုသးခုန့ၣ် တၢ်တဲဝဲလၢအဝဲဆိကမိၣ်ဝဲလၢ သးမ့ၢ်က့ၤသးကဆါအီၣ်ယၣ်တစဲးဒီး ဒီးမ့ၢ်ဒ့ၣ်တၢ်အီၣ်တၢ်အီဒီး အဝဲဒၣ်မ့ၢ်ဒ့ၣ်ကျိၣ်ဖိစ့ဖိဒီး သးကဟဲက့ၤဟ့ၣ်လီၤသးမိၢ် ဒီးသးကပှ့ၤန့ၢ်မိၢ် သးမိၢ်ကသံၣ်ကသီဒီး တဟါန့ၣ်ပကက့ၤအီၣ်ဘၣ်မ့ၤဒီး ကသူလၢအဝံၣ်လၢအဘဲ လၢမံဖိဃီဖိတဒူၣ်အံၤအဂီၢ်လီၤဒီး တၢ်တဲဝဲဒၣ် အဃိန့ၣ် ဖဲန့ၣ်အဝဲသ့ၣ် မၢဝဲယၣ်န့ၣ် ကုၢ်ထီၣ်ဝဲတဝၢ်အခါန့ၣ် အဝဲဒၣ်တၢ်ပှ့ၤအသးဒီး ဆ့ၣ်နီၤအိၣ်ဘှံးဖဲ လၢၢ်တဖျၢၣ်အဖီခိၣ်န့ၣ်ဒီး ဒီးကွီၢ်ဝဲ တၢ်ဘၣ်တ့ဃံလၤသ့ၣ်တဖၣ်န့ၣ် အိၣ်ထိၣ်ဖိလံၣ်ဖိ ယဝ့ၤဝီၤ ဟဲလီၤအီၣ်ထံအိၣ်တနီၤယ့ဒီး ဒီးဖီၣ်အီၣ်ယၣ်ဒီး ဖဲထံကျိကပၤန့ၣ်ဒီး အိၣ်တနီၤယ့ဒီး အိၣ်တၢ်မုာ်ဘၣ်ကၠီယီအသးမုၢ်ကလၢ်တဲဝဲဒၣ် ဒီး ထံၣ်စ့ၢ်ကီးဝဲဒၣ်ထိၣ်ဒ့ၣ်ဖိတဖၣ်ဂ့ၤ ထံ ဖဲထံကၢၢ်ဒံးန့ၣ် တဲဒၣ် ပှၢ်ထုးန့ၢ်အသူၣ်အသးဂ့ၤဘၣ်ဒီးတဲဒၣ် ဖဲန့ၣ်အတၢ်ကွၢ်တၢ်တဖၣ်အံၤဒီး အခါန့ၣ်အသးန့ၣ် အသးန့ၣ်လဲၤတယုၢ်တယုၢ်ဘျီဒီး ဖဲအဝဲသ့ၣ်နီၣ်ထီၣ်က့ၤအသးအခါန့ၣ် အိၣ်ကလံၤဟဲအူထီၣ် ဟဲအူထီၣ်ဆူၣ်ထီၣ်ဆူၣ်ထီၣ်ဒီး ဒီးအဝဲဒၣ်ပျံၤထီၣ်တၢ်ဒီး ကၠီယီန့ၣ် ပျံၤထီၣ်တၢ်ဒီး အဝဲပျံၤထီၣ်တၢ်ဖဲန့ၣ် အဝဲ ဟဲက့ၤဒီး ဟဲက့ၤဝံၤဒီး တၢ်န့ၣ် အသူၣ်ကိၢ်သးဂီၤလၢကၠီထီအဂီၢ်ယဲဒီး တၢ်လၢကၠီယီဒီး အသူၣ်ကိၢ်သးဂီၤလၢအဝ့ၢ်အဂီၢ်ယဲတဲဒၣ် ပှၢ် ပမ့ၢ်တဲဒီးလၢအကၠီကၠီထီတခီန့ၣ် တဲဒၣ် ပျံၤတၢ် ပျံၤတၢ်ဒီး ကလံၤအူထီၣ်တၢ်ဆူၣ်န့ၣ်တဲဒၣ် ဘၣ်ဆၣ်နာ်က့ဒီး အဝဲဒၣ် ဘၣ်ဆူၣ်ထီၣ်သးဒီး ကျဲးစၢးဟဲက့ၤဝဲအချံန့ၣ်တဲဒၣ် ဟဲက့ၤဝဲအချံလၢ ဃၣ်ဃုာ်န့ၣ်ဒီး ဟဲက့ၤဟဲက့ၤဝဲလၢထံ ထံဂုၢ်အလီၢ်တတီၤအိၣ်ယဲ လၢကလံၤဆီၣ်မဲာ်ဆူၣ်တတီၤအလီၢ်အိၣ်ယဲဒီး အဝဲသီၣ်ထီၣ်ဝဲဒၣ် ကစၢ်ကစၢ်ကစၢ်ဧၢ မၤစၢၤယၤတက့ၢ်ဒီး တဲဝဲဒၣ် ဝါ အဒိၣ်ကတၢၢ်န့ၣ်ဒီး ကၠီထီဒီး အဘၣ်ယိၣ်ဝဲလၢ အပုၢ်ကၠီယီဒီးကပျံၤထီၣ်တၢ်ဒီး တၢ်အအိၣ်ခိးဝဲဖဲ ထံကၢၢ်ဒံးဒီး ဖဲန့ၣ်အခါန့ၣ်ဒီး အဝဲတၢ်ကီတၢ်ခဲ တၢ်ကီတၢ်ခဲဘၣ်ဝဲသ့ၣ်လံဒီး ဖဲန့ၣ်ဒီး အဝဲကျဲးစၢး ဟဲက့ၤဝဲအချံန့ၣ် လၢတၢ်လၢၢ်ဂံၢ်လၢၢ်ဘါအဃိန့ၣ် ဟဲက့ၤဝဲတုၤလၢကၢၢ်ဒံးန့ၣ် ကယီကယီန့ၣ်ဒီး ဟဲက့ၤတုၤဝဲဒၣ်လၢအဒ့ဖိအိၣ်အလီၢ်န့ၣ်ဒီး တၢ်တဲဝဲဒၣ် ဟဲက့ၤတုၤဖဲတဘျီဒီး ကၠီထီဒီး ဟဲက့ၤတုၤဖဲ အဝဲထံကၢၢ်ဒံးဒီး တဘျီဃီဒီး ကၠီယီဒီး လဲၤဃ့ၢ်ဆူ အဝဲအဝ့ၢ် အဝ့ၢ်လၢအဝ့ၢ်အအိၣ်န့ၣ်ဒီး ပှၤလၢတၢ်သူၣ်ခုသးခုဒီး ဖီၣ်ဃုာ်ဝဲအဝ့ၢ်န့ၣ် ဒီးမဲာ်ထံမဲာ်နိဒီး ဒီးအဝဲသ့ၣ်ခံဂၤဒီး ဖီၣ်ဃုာ်လိာ်သးပှဲၤဒီးမဲာ်ထံမဲာ်နိဒီး တၢ်သူၣ်ခုသးခုဒီး ခီဖျိလၢအဝဲ တၢ်အၢတၢ်သီတဟဲဘၣ်သ့ၣ်နီတမံၤဒံးဘၣ်အဃိန့ၣ်ဒီး တဲဒၣ်ကလံၤဒိၣ်အူတၢ်ဆိၣ်မးန့ၣ်တဲဒၣ် ဖဲန့ၣ်တဲဝဲဒၣ် အသ့ၣ်ဖီၣ်ဃုာ်လိာ်သးဝံၤ တကၠိၢ်ဝဲဒီး တဲဝဲဒၣ်ကၠီထီဒီး ဖီၣ်ကၢထီၣ်က့ၤဝဲအချံဝၢ်ဖိဝံၤဒီး ဟံးထီၣ်ဝဲဒၣ်အကုၢ်ဖိဒီးဖီၣ်ဃုာ်အီၤ အကုၢ်ဖိဒီး မ့ၢ်နီၢ်ကျဲညၣ် ဒီပုၢ်ဝဲၢ်ခံဂၤဒီး မ့ၢ်နီၢ်ကျဲညၣ်လၢအကုၢ်ဖိဝံၤဘျီဒီး အသ့ၣ်ခံဂၤဒီး ပိၢ်ထီၣ်လိာ်သးက့ၤ ပိၢ်ထီၣ်လိာ်သးခံဒီး က့ၤက့ၤကဒါက့ၤဝဲဆူအဟံၣ်န့ၣ် လၢတၢ်သူၣ်ပှၢ်သးညီအပူၤန့ၣ်ဒီး ဖဲန့ၣ်ဒီး ဖဲန့ၣ်အခါဒီးအမိၢ်တဂၤန့ၣ် ပှၤကလံၤအူတၢ်ဆူၣ် အဃိဒီးအသးန့ၣ် ဘၣ်ကိၢ်ဘၣ်ဂီၤတၢ်လၢအဖိခံဂၤဒီးအဂီၢ်ယဲဒီး, ပှၢ်မိၢ်တဂၤဒ်လၢသးပူၤတခီဒီး ပှၢ်ယဖိခံဂၤကပူၤဖျဲးလၢတၢ်ဘၣ်ယိၣ်ဘၣ်ဘီ, တၢ်ဘၣ်ဒိဘၣ်ထံးစ့ၢ်ကီးဧါနီၤ, ဒီးအဝဲဃ့စ့ၢ်ကီးဝဲလၢတၢ်ထံတၢ်တီကစၢ်ဒီး ကကွၢ်ထွဲလီၤကဟုကယာ်အဖိခံဂၤဒီးအဂီၢ်ယဲဒီး, ဒီးတၢ်တဲဝဲလၢတၢ်ခံး တၢ်တဲဝဲဒီး ဖဲန့ၣ်ဘျီန့ၣ် တၢ်ဟဲခံးလီၤလံဒီး ဖဲန့ၣ်အဆၢကတီၢ်န့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်ခံဂၤန့ၣ် ဟဲက့ၤဘူးထီၣ်တုၤလၢဟံၣ်ဘျီဒီး ဖဲန့ၣ်န့ၣ်ဒီး အဝဲသ့ၣ်ခံဂၤန့ၣ် တဲလိာ်အသး တဂၤဒီးတဂၤလၢအမိၢ် အဘိန့ၣ်ဒီး ကကိၢ်တၢ်လၢအဂီၢ်န့ၣ်ဒိၣ်မးဒီး, ဒီးအဝဲသ့ၣ်န့ၣ် ကတိၤတၢ်တခီခီ ဟးတခီခီ တယံာ်ဘၣ်ဒီး အသ့ၣ်ဟဲက့ၤတုၤဝဲလၢအဟံၣ်န့ၣ်, ဖဲန့ၣ်အဝဲသ့ၣ် အမိၢ်န့ၣ် အိၣ်ခိးအီၤဖဲဟံၣ်မဲာ်ညါန့ၣ် ဖဲဃီဒၢၣ်ထဲန့ၣ်, ဖဲပှၤဒုးက့ၤထီၣ်ဃီခိၣ်ထီန့ၣ်ဒီး အမိၢ်န့ၣ် စ့ၢ်ဒီးအိၣ်ခိးအသ့ၣ်ဖဲန့ၣ်, ဒီးဖဲန့ၣ်အဝဲသ့ၣ်ထံၣ်ဝဲ အမိၢ်, ဒီးအမိၢ်ဒီးထံၣ်လီၤအဖိခံဂၤဟဲက့ၤ လၢတၢ်ပူၤပူၤဖျဲးဖျဲးဝဲဒီး အမိၢ်ဒီးသူၣ်ခုသးခုဒီး ဖီဃုထီၣ်ဝဲဒၣ်အဖိခံဂၤဒီး ပှဲၤဒီးတၢ်သူၣ်ခုသးခုတၢ်မဲာ်ထံမဲာ်နိန့ၣ်, ဒီးဖိခံဂၤန့ၣ် တဲဘၣ်အမိၢ်လၢတၢ်မၤအသးဒီးအဝဲသ့ၣ် ဒ်အံၤဒ်နုၤဘျီဒီး တဲပျးဝဲတၢ်ဂ့ၢ်န့ၣ်ဒီး တဲပျးဝဲတၢ်ဂ့ၢ်န့ၣ် တဆီဘၣ်တဆီဒီး လၢမၤန့ၢ်အီၣ်ညၣ်အါအါဂီၢ်ဂီၢ်, ဒီးညၣ်လၢအန့ၢ်တဖၣ်န့ၣ်ဒီး ဆါဝဲဒီးန့ၢ် ကန့ၢ်စ့ လၢအန့ၢ်တဖၣ်န့ၣ် ကပှ့ၤဝဲ တၢ်အီၣ်တၢ်အီဒီး တၢ်ကူတၢ်သိဒီး တၢ်ဒီး ကသံၣ်ကသီဒီးလၢအမိၢ်အဂီၢ်န့ၣ်ဒီး ဒီးတၢ်လၢအလိၣ်လၢဟံၣ်ပူၤသ့ၣ်တဖၣ်န့ၣ်ဒီး အဝဲသ့ၣ်ပှ့ၤဝဲဒၣ်ခဲလၢာ်, ဒီးတၢ်တဲဝဲဒၣ် လၢခံန့ၣ်ဒီး ပှၤဒီဖိမိၢ်တဒူၣ်န့ၣ်ဒီး အသ့ၣ်န့ၣ် ပှဲၤဒၣ်တၢ်သူၣ်ဖှံသးညီ တၢ်မုာ်တၢ်ခုၣ်န့ၣ်လီၤ. ဒီး ဒီးကၠီကၠီဒီး ဒ့မုၣ်ဒ့ခွါ ပုၢ်ဝဲၢ်ဒီးကၠီခဲလၢာ်သ့ၣ်သုဧၢဒီး ဖဲတၢ်သ့တၢ်ဘၣ်အိၣ်ဒီးပှၤအသိး ဖဲပသနၢၣ်ပသနၢၣ်န့ၣ် တဂၤလၢသနၢၣ်န့ၣ်ဒီး ပကမၤစၢၤသကိးပမိၢ်ပပၢ် လၢဟံၣ်ပူၤဃီပူၤ ဒ်သိးတၢ်သ့အိၣ်ဒီးပှၤ ဒ်သိးဒီးအဝဲ ပူဖိတယုၢ်တဲဝဲအသိးန့ၣ် ဒီးဒ်သိးဒီးပှၤဖိသၣ်ပိာ်ခွါဖိခံဂၤအံၤ မၤစၢၤအမိၢ်အသိးန့ၣ်ဒီး ပမၤသ့ဝဲစ့ၢ်ကီးလီၤ. ဒီးပူဖိတယုၢ်န့ၣ်ကတၢၢ်ဝဲဒၣ်ဖဲန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲး. ပှၤဒီးဒီပုၢ်ဒီဝဲၢ်ဒီး ယပူတယုၢ်ဖုၣ်တစဲးဖိဒီး ဖုၣ်တစဲးဖိအဃိန့ၣ် ယကတဲက့ၤန့ၢ်သုလၢအသီတဖျၢၣ်ဒီး လၢအသီတဖျၢၣ်ဝံၤဒီး ယကယုၢ်န့ၣ်အမံၤန့ၣ်လၢ ကသံၣ်သရၣ်ကဆီဖးဒိၣ်ဒီး ကသံၣ်သရၣ်ကဆီဖးဒိၣ်ဒီး အဃိန့ၣ် ပတမၤယံာ်မၤနီၢ်သးဘၣ်, ပကလဲၤလၢကသံၣ်သရၣ်ကဆီဖးဒိၣ်လီၤ ကမၤသးဒ်လဲၣ်ဒီး အဃိန့ၣ် တၢ်စံးဝဲဒၣ်လၢညါတဘျီန့ၣ်ဒီး ပှၢ်ဖးဒိၣ်ဝဲတဘ့ၣ်, ပှၢ်ဖးဒိၣ်တဘ့ၣ်န့ၣ် အိၣ်ဒီးဆၣ်ဖိကီၢ်ဖိဒၣ်ကလုာ်ကလုာ်ဒီး တဲဒၣ် လၢ်ကျါန့ၣ် အိၣ်ဝဲလီၤဆီဝဲဒၣ်သၢကလုာ်ဒီး လၢအမ့ၢ်ဝဲဒၣ် ဒိကအိၣ်, ဘီသိၣ် ဒီးကဆီဒီး ပှၢ်ပှၤသၢဒုဒီး ပမ့ၢ်တဲန့ၣ် ဖံအီၣ်စံဒီး တံၤသကိးကဲၣ်နိဒီး တဲဒၣ် တနံၤန့ၣ်ဒီး ဒိကအိၣ်ဒီးဘီသိၣ်န့ၣ် ဟးဃုအီၣ်ဆၣ်လီၤဒီး အဝဲသ့ၣ်န့ၣ် တၢ်အီၣ်မ့ၢ်တဒ်သိးလိာ်အသးဘၣ်ဆၣ်နာ်က့န့ၣ်ဒီး ပှၢ်သ့ၣ်န့ၣ် အဲၣ်လိာ်အကွံလိာ်သးဂ့ၤဘၣ်ဒီး တဲဒၣ် တၢ်တဲဝဲဒၣ်လၢ ဘီသိၣ်တဒုန့ၣ် အဝဲန့ၣ်ပျံၤတၢ်ဆူၣ်မး တၢ်တဲဝဲလၢဘီသိၣ်တဒုန့ၣ်ဒီး ဖဲအီၣ်တၢ်အခါန့ၣ် ဒိကအိၣ်န့ၣ် ဟဲဃီၤလၢအကပၤန့ၣ် ကယီကယီကယီဘျီဒီး အဝဲမၤသီၣ်ထီၣ်ဖဲကလုာ်ဧါဘျီဒီး ပှၢ်ဘီသိၣ်တဒုန့ၣ် အဝဲဖုးဘၣ်သးဘျီဒီး လၢဝဲလီၤဃံၤသံတယိၣ် သးပ့ၤနီၣ်လိၤညီသးဒီး ဖဲန့ၣ်တဲဝဲဒၣ်ဒိကအိၣ်န့ၣ် ဟ့ၣ်ဒုးနုာ်ထီၣ်က့ၤဝဲလၢအအ့ၣ်ဒီး လၢ အဝဲဒၣ်ဘီသိၣ်ဒုန့ၣ် အအ့ၣ်ဘျီဒီး ဘီသိၣ်ဒုန့ၣ် အတၢ်န့ၣ် ဂဲၤဆၢထၢၣ် အဝဲနီၣ်ထီၣ်က့ၤသး မုၢ်မုၢ်နီၢ်နီၢ်ဒီး အဃိန့ၣ်တဲဒၣ် ဒိကအိၣ်န့ၣ်တဲဘၣ်န့ၣ် ပှၢ်တဝဲခဲဒုး ပကက့ၤလၢပလီၢ်ပကျဲလၢပကမံ ခဲမနၤအဂီၢ်လီၤတဲဝဲဒၣ်. ဒီးဖဲန့ၣ် ဘီသိၣ်န့ၣ် တဲဆၢဝဲ တဲဒိကအိၣ်န့ၣ်ဒီး ဝ့ၢ်တဲဝဲ ယကဲတဂၤဘူၣ်ဝဲလၢာ်တဲဝဲဒၣ် ယပျံၤတၢ်ယဲဒီး ဒီးဒိကအိၣ်န့ၣ်တဲဝဲ တလိၣ်ပျံၤဘၣ်က့ၤယၤ ယက့ၤစၢၤတၢ်တဲဝဲ. ဖဲန့ၣ်တဲဒၣ် အဝဲကွၢ်လီၤဝဲ က့ၤတုၤလၢအလီၢ်အကျဲဒီး ကွၢ်လီၤဝဲ မၤလီၤဝဲအလီၢ်အကျဲမုၢ်မုၢ်နီၢ်နီၢ်ဘျီဒီး မ့ၢ်ဟါလီၤတဲဒၣ် ဒိကအိၣ်န့ၣ် က့ၤထီၣ်မံလၢသ့ၣ်ကအိၣ်ပူၤန့ၣ် မ့မ့ၢ်လၢဘီသိၣ်တဒုအီၤဒီး အဝဲန့ၣ် မ့ၢ်တန့ၢ်ဂဲၤတန့ၢ်ဘၣ်တဲဒၣ်, မ့ၢ်လၢဘီသိၣ်န့ၣ်ပျံၤတၢ်ဒီး ပျံၤတၢ်ဆူၣ်အဝဲန့ၣ်တဲဝဲဒၣ်, ဒီးဖဲမုၢ်နၤယိာ်ထီၣ်တစဲးတစဲးန့ၣ်ဒီး အဝဲပျံၤတၢ်ဒိၣ်ထီၣ်တစဲးတစဲး, ဒီးလၢန့ၣ်ဟဲကပၤထီၣ်လံနီၤ ကယီကယီကယီဒီး, ဖဲန့ၣ်အဝဲဒၣ်ကဲဒၣ်ပျံၤတၢ်ဒိၣ်ထီၣ်လံနီၤ. ဖဲန့ၣ်ဒီး တၢ်တဲဝဲလၢဘီသိၣ်န့ၣ်တဲဒၣ်, လၢကပီၤလီၤန့ၣ်ဒီး, အဝဲထံၣ်လီၤအကဒံကလၤဘျီဒီး အဝဲပျံၤတၢ်တၢ်လီၤဒီး, အဝဲကိးပသူလၢကလုၢ်ဖးဒိၣ်လၢလၢန့ၣ်ဒီး, ဖဲန့ၣ်အခါန့ၣ်ဒီး ဒိကအိၣ်လၢသုကအိၣ်ပူၤန့ၣ် ပှၢ်ဝဲနၢ်ဟူဘျီဒီး အဝဲဟဲလီၤကွၢ်ဝဲန့ၣ် ဟဲလီၤကွၢ်ဝဲဒီး အဝဲသံကွၢ်ဝဲ, ဒီးနကိးပသူဘၣ်မနုၤလဲၣ်တဲဝဲ ဒီးအဝဲတဲဆၢဝဲဒၣ်န့ၣ်, တဲဝဲဒၣ်, တၢ်ထံၣ်တၢ်မုၢ်ဃၢ်ဖးဒိၣ်တဒုန့ၣ် ကဟဲအီၣ်သးတဲဝဲ, ကဟဲအီၣ်ယၤလီၤတဲဝဲ. ဒီးဖဲန့ၣ်ဒိကအိၣ်န့ၣ် တဲဘၣ်အီၤန့ၣ်, တဲဝဲ, မ့ၢ်က့ၤ မ့ၢ်က့ၤ မ့ၢ်က့ၤတဲ ယကအိၣ်ခိးန့ၢ်နၤကျဲ, ပှၢ်နၤတဂၤအံၤ နပျံၤတၢ်တမီၢ်န့ၣ်, နကဲထီၣ်ဘီသိၣ်ယၤလဲၣ်, တဲဒၣ်, ဖဲန့ၣ်အဝဲ မံလီၤဝဲဒီး မံဝဲဒၣ်န့ၣ် ဘီသိၣ်တဒုန့ၣ်, ဒီးအဝဲဒိကအိၣ်န့ၣ် အိၣ်ခိးန့ၢ်အကျဲန့ၣ် အိၣ်ခိးန့ၢ်, တုၤလၢဘီသိၣ်မံဘျီဒီး အဝဲဒၣ်ဒိကအိၣ်တဘ့ၣ်န့ၣ် က့ၤထီၣ်ဝဲလၢသ့ၣ်ကအိၣ်ပူၤန့ၣ်, ဒီးက့ၤထီၣ်မံဝဲလၢသ့ၣ်ကအိၣ်ပူၤဘျီဒီး အဝဲသ့ၣ်ခံဒုန့ၣ်ဒီး အဝဲသ့ၣ်မံဝဲဒီးမုၢ်ဝါထီၣ်ဒီး အသီတဘှီဒီးလံဒီး, ဒီးအဝဲသ့ၣ်န့ၣ် ကတဲာ်ကတီၤထီၣ်က့ၤအလီၢ်မံလီၢ်ဒါဝံၤဘျီဒီး ဟးဃုအီၣ်ကဒီးအဆၣ်န့ၣ်, ဖဲအဝဲသ့ၣ်ဟးဃုအီၣ်အဆၣ်အဖၢမုၢ်န့ၣ် တဲဒၣ်ဒိကအိၣ်န့ၣ် တဲဘၣ်ဘီသိၣ်န့ၣ်, ဒီးခွါဘီသိၣ်တဲဝဲ, နကဲထီၣ်လၢဘီသိၣ်ညါ တမ့ၢ်နပျံၤတၢ်ထဲထဲန့ၣ် ဘၣ်မနုၤလဲၣ်တဲဝဲ ဒီးယမ့ၢ်ကဲထီၣ်ဘီသိၣ်လၢ ဒ်သိးနၤဒီး ယတပျံၤတၢ်နီတမံၤဘၣ်တဲဒၣ်, ယကဟးဃုအီၣ်ယဆၣ်လၢယအီၣ်ပှဲၤယဖၢဝံၤမးဒီး ယကဟဲက့ၤလီၤတဲဝဲ. တၢ်တဲလၢဘီသိၣ်န့ၣ်ဒီး တတဲဆၢတၢ်နီတမံၤဘၣ်တဲဒၣ်, ဘီသိၣ်န့ၣ် တကနၣ်ဃုာ်ဒိကအိၣ်တၢ်တဲဘၣ်တဲ, အိၣ်ဒၣ်ကျိာ်ကျၢၢ်တဲဝဲလီၤတဲဒၣ်, အတၢ်ပျံၤတၢ်ဖုး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲ အတၢ်ပျံၤလၢအတၢ်ပျံၤလီၤတဲဝဲဒၣ်, ဘီသိၣ်န့ၣ် တယံာ်ဘၣ်န့ၣ်ဒီး ဘီသိၣ်န့ၣ် တဲန့ၢ်ဒိကအိၣ်န့ၣ်လၢ အကလဲၤအိၣ်သကိး အဝဲအသကိးကဆီယံၤ တဲဝဲဒၣ်, ဒီးဒိကအိၣ်န့ၣ် တဲန့ၢ်အီၤန့ၣ် ဒီးခွါတဲဝဲ, နလဲၤဘူးလၢ်တဲဝဲ နလဲၤတဂၤ ယလဲၤဘူးဝဲလဲၣ်တဲဝဲဒၣ်, နမ့ၢ်တဘၣ်ဒီး ပလဲၤဘူးဝဲလဲၣ်တဲဝဲ, နဘၣ်ဘၣ်ဝဲသု. တဲဝဲ, ယကလဲၤတၢ်ခီတဲဝဲဒၣ်, အိၣ်ဒီးယတဲလိာ်ကွဲဒီးတၢ်လီၤ, ယပာ်လၢသးလၢယကလဲၤအိၣ်သကိးဒံသကိးကဆီကလီၤတဲဒၣ်, ဒီးဖဲန့ၣ်အခါန့ၣ်တဲဒၣ်, တချုးလၢအဝဲသ့ၣ်လဲၤဒံးဘၣ်န့ၣ်ဒီး မံဝဲဖဲသ့ၣ်ခီၣ်ထံးန့ၣ်, ဖဲအသ့ၣ်တၢ်လီၢ်တၢ်ကျဲန့ၣ်, အသ့ၣ်အိၣ်, အဝဲသ့ၣ်မံဒံးဒီးဖဲအသ့ၣ်အိၣ်တၢ်အိၣ်တၢ်ဆိးအလီၢ်ဖဲသ့ၣ်ခီၣ်ထံးန့ၣ်ဒီးလီၤဒီး အဝဲသ့ၣ်တချုးလၢလဲၤဒံးဘၣ်န့ၣ်, တဲဒၣ်မံဒီးအခီၣ်ထံးတနၤန့ၣ် တဲဒၣ်, တၢ်တဘၣ်တၢ်နီတမံၤဘၣ်တဲဒၣ် ဒီးမုၢ်ဆ့ၣ်ထီၣ်ဒီးအဝဲသ့ၣ်န့ၣ် လဲၤဃုအီၣ်ကဒီးအဆၣ်ဒီး, တဲဒၣ်ဖဲအဝဲသ့ၣ်လဲၤလၢကျဲအခါန့ၣ်ဒီး, ဒိကအိၣ်န့ၣ်တဲဘၣ်သကိးဘီသိၣ်န့ၣ် တဲဝဲဒၣ်, တနၤအံၤဒုး နမ့ၢ်ပျံၤဒံးတၢ်ဒီး ယကဘၣ်ကုၢ်ဝဲတဘ့ၣ်ဧါသ့ၣ်, ဘီသိၣ်ဧၢ တဲဝဲ, ဒီးဘီသိၣ်န့ၣ်ဒုးအီၤတကနၣ်ဝဲဘၣ် အဆၣ်ဃုအီၣ်ဒီးအကျိာ်အကျၢၢ်, အဆၣ်အီၣ်လၢအကျိာ်ဒီးဝဲန့ၣ်, တကနၣ်ဃုာ်ဒိကအိၣ်တၢ်တဲဘၣ်တဲဒၣ်, ဒီးတၢ်ဆၢကတီၢ်ဘၣ်လၢအသ့ၣ်န့ၣ် ကဘၣ်က့ၤမံက့ၤဂဲၤ, ကဘၣ်က့ၤကွၢ်က့ၤအလီၢ်မံအလီၢ်အကျဲလံဒီး, ဖဲန့ၣ်ဒီးအဝဲသ့ၣ်န့ၣ် ဟဲက့ၤဝဲန့ၣ် ဟဲက့ၤတုၤလၢအသ့ၣ်ခိၣ်ဒီးအခီၣ်ထံးဘျီဒီး, အသ့ၣ်န့ၣ် မံဝဲန့ၣ်, မံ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  တဲဝဲဒၣ် ဖဲန့ၣ်အခါန့ၣ် တၢ်တကဲထီၣ်သးနီတမံၤဒံးဘၣ်တဲ, ဖဲလါတကပီၤထီၣ်ဒံးဘၣ်န့ၣ်ဒီး, တဲဒၣ်မုၢ်နၤယိာ်ထီၣ်လံဒီး, ဒီးလါဖိန့ၣ်ဟဲကပီၤလီၤလံ. ဘီသိၣ်တဒုန့ၣ်ထံၣ်လီၤကဒီးအကဒုကလၤဒီးလံဒီးတဲဝဲဒၣ်, ဒီးတၢ်တဲဝဲဒၣ် အဝဲကိးပသူဒီးလၢကလုၢ်ဖးဒိၣ်န့ၣ်, တဲဒၣ်အဝဲဂဲၤဆၢထၢၣ်တန့ၢ်ဘၣ်, ဘီသိၣ်န့ၣ်တဲဒၣ်, ကိးပသူလဲၤလါဒီးတဲဒၣ်, ဒီးဒိကအိၣ်ဝဲန့ၣ် အနၢ်ဟူဒိကအိၣ်တကနၣ်ဃုာ်ဘၣ်, ဒိကအိၣ်န့ၣ်အိၣ်ဒီးလၢအလီၢ်မံပူၤန့ၣ်, တၢ်တဲဝဲလၢ ပမ့ၢ်တဲန့ၣ် ဖဲတယံာ်တဘူၣ်ဘၣ်န့ၣ် တဲဒၣ်သ့ၣ်ခီၣ်ထံးန့ၣ် ဖဲတယံာ်တဘူၣ်ဒီး အိၣ်ဒီးသ့ၣ်ကအိ, သ့ၣ်ခိၣ်ဆ့ၣ်တဖျၢၣ်ယဲဒီး လၢအအိၣ်ဒီးကအိပူၤန့ၣ်တဲဒၣ်, ဖဲန့ၣ်အခါန့ၣ် တဲဒၣ်ဘီသိၣ်တဒုန့ၣ် အတၢ်ပျံၤတၢ်ဆံးထီၣ်ဘျီဒီး အဝဲလဲၤဃ့ၢ်ကံဒုၣ်လၢသ့ၣ် သ့ၣ်ခိၣ်ဆ့ၣ်ဂၤဒီးအကိာ်ပူၤဒီးဃဲ, အဝဲလဲၤအိၣ်ခိးအူသံၣ်ဒီးဃဲတဲဝဲဒၣ်, ဖဲန့ၣ်အဝဲစးထီၣ်အမဲာ်ကိဒီး ဖျ့ဖျိဘၣ်က့ၤအီၤလၢ အလီၢ်ခံတဘီဒီး တဲဒၣ်, အလီၢ်ခံတဘီ အမဲာ်ညါတဘီအဃိဒီး အဝဲပျံၤလၢတၢ်ဒိၣ်န့ၢ်ဒံးအလီၢ်န့ၣ် တဲဒၣ်, အဝဲဆိကမိၣ်ဝဲလၢတၢ်မုၢ်ဃၢ်ဖးဒိၣ်လူၤဖီၣ်လံ အဃိဒီး အဝဲဒၣ်လဲၤစံၣ်တုၤလၢသ့ၣ်ခိၣ်ဆ့ၣ်အခီၣ်ထံးဘျီဒီး အဝဲဒၣ်လဲၤဒုးလီၤလၢသ့ၣ်ခိၣ်ဆ့ၣ်ဂၤဒီးအကိာ်ပူၤန့ၣ်, လဲၤဒုးလီၤဝဲအိၣ်ဃဲ, အဝဲကိးပသူဒီးလၢအကလုၢ်ဖးဒိၣ်န့ၣ် ကတ့ၢ်တဘီန့ၣ်, ဒီးဒိကအိၣ်ဒီးနၢ်ဟူကလီၤဒီး, ဒိကအိၣ်ဒီးနၢ်ဟူဘျီ, အသကိးကလုၢ်ဘျီဒီး ဒိကအိၣ်န့ၣ် ဟဲစံၣ်လီၤလံ ဟဲကွၢ်, ဒီးဒိကအိၣ်န့ၣ်တဲဒၣ်, ထံၣ်လၢအသကိးပသိၣ်န့ၣ် တဲဒၣ် အိၣ်လၢသ့ၣ်ခါဒီးအခီၣ်ထံးန့ၣ်, တဲဒၣ်လဲၤထံၣ်ဝဲလၢသ့ၣ်ခိၣ်ဆ့ၣ်ဂၤဒီးအကအိပူၤန့ၣ်, ဒီးဒိကအိၣ်န့ၣ်သံကွၢ်ဝဲ, နဟဲမၤမနုၤလဲၣ်လၢသ့ၣ်ခိၣ်ဆ့ၣ် အဝဲအကအိပူၤန့ၣ် ဘၣ်မနုၤလဲၣ်, ဒီးတၢ်တဲဆၢန့ၣ် သကိးတဲဝဲလၢန့ၣ် တၢ်မုၢ်ဃၢ်လၢလူၤဖီၣ်ယၤလံတဲဝဲ, ဒီးဒိကအိၣ်တဲအီၤ, တဲဒၣ်ယကက့ၤယဲလၢတၢ်ဖးဖီတဲဝဲဒၣ်, ဖဲန့ၣ်, ဒီးဒဲဒီးက့ၤလၢဟီၣ်ခိၣ်လိၤန့ၣ်, ဒီးဘၣ်ဆၣ်လၢနာ်က့န့ၣ် တဲဒၣ်က့ၤဝဲတဘူၣ်ဘၣ်ဒီးတဲဝဲ, ဒီးဒိကအိၣ်န့ၣ်, တၢ်တဲဝဲလၢဒိကအိၣ်န့ၣ် ကုၢ်ဝဲပှၤသိၣ်အဘ့ၣ်ဖဲန့ၣ်လီၤ တဲဝဲဒၣ် တၢ်တဲဝဲဒိကအိၣ်န့ၣ် ကုၢ်ဝဲပှၤသိၣ်အဘ့ၣ်ဝံၤဘျီဒီး, အဝဲက့ၤယူၤကၠိဝဲဒၣ်ပှၤသိၣ်န့ၣ် အဘ့ၣ်န့ၣ်ဒီး, က့ၤယူၤကၠိဝဲပှၤသိၣ်အဘ့ၣ်ဒီးအကစၢ်န့ၣ် ဆူတၢ်ဖးဖီန့ၣ်လီၤ. ဒီးအဝဲသ့ၣ်, အဝဲန့ၣ် က့ၤဘျးလီၤဝဲပှၤသိၣ်အဘ့ၣ်လၢတၢ်ဖးဖီန့ၣ်, ဝံၤဘျီဒီး က့ၤပီၢ်လီၤဝဲပှၤသိၣ်အကစၢ်န့ၣ်ဒီး ပှၤသိၣ်န့ၣ်ဆူတၢ်ဖီလာ်န့ၣ်ဃဲ, ဒီးမုၢ်ဆ့ၣ်ထီၣ်ဘျီဒီး အဝဲသ့ၣ် လဲၤအိၣ်သကိးဝဲဒၣ်ကဆီန့ၣ်လီၤ. ဒီးအဝဲသ့ၣ်န့ၣ် လဲၤထံၣ်ဝဲကဆီလၢတၢ်သူၣ်ခုသးခုအပူၤန့ၣ်, ဒီးအိၣ်တကၠိၢ်ဖိဒီးထံၣ်ဝဲလၢကဆီန့ၣ်, ကဆီဆၣ်ဖိကီၢ်ဖိအဂၤတဖၣ်န့ၣ်ဒီး, လၢတၢ်ဘၣ်ဆူးဘၣ်ဆါသ့ၣ်တဖၣ်န့ၣ်, ဟဲကိးကဆီလၢကမၤဘျါက့ၤ အဝဲသ့ၣ်အဂီၢ်န့ၣ်ဒီး, အဝဲသ့ၣ်န့ၣ် လဲၤအိၣ်သကိးဝဲကဆီဝံၤ ဟဲက့ၤကဒါက့ၤဝဲဒၣ် လၢတၢ်အိၣ်တၢ်ဆိးအလီၢ်န့ၣ်လီၤ. ဒီးဖဲန့ၣ်တဲဝဲဒၣ် ဟဲက့ၤတုၤလၢ တနၤဃီ, တနၤဃီအဝဲန့ၣ်ဒီး အခီၣ်ဆါဒီး မ့ၢ်ဘီသိၣ်န့ၣ် လဲၤကိးန့ၢ်အကဆီန့ၣ်ဒီး ဒိကအိၣ်န့ၣ်အခီၣ်ဆါဒီး ဒိကအိၣ်န့ၣ်အခီၣ်ဆါလီၤ မ့ၢ်ဘီသိၣ်န့ၣ် လဲၤကိးန့ၢ်ကဆီ ဒီးဘီသိၣ်န့ၣ် လဲၤဝဲတဘူၣ်ဘၣ် တဲဝဲဒၣ်, ဒီးအဝဲန့ၣ်တဲဘၣ်ဘီသိၣ်ဒ် နမ့ၢ်တလဲၤကိးန့ၢ်ယၤကဆီဒီး ယကသံတဒၣ်န့ၣ်လီၤ တဲဝဲ. ဘီသိၣ်န့ၣ် ဟီၣ်ထီၣ်ယံာ်ထီၣ်ဒီး လဲၤကိးဝဲဒၣ်ကဆီန့ၣ် လဲၤဘူၣ်ဘူၣ်တဘူၣ်ဘူၣ်န့ၣ် လဲၤဝဲစုကၠီၣ်စုကၠီၣ်န့ၣ် လၢတၢ်ဘံၣ်တၢ်ဖုးအပူၤန့ၣ် အဝဲလဲၤကိးဝဲကဆီန့ၣ်ဒီး ကဆီန့ၣ်ဟဲဝဲ ဒီးကဆီန့ၣ်ကူစါ ယါဘျါက့ၤဝဲဒိကအိၣ်ဝံၤဒီး ဒိကအိၣ်န့ၣ် စံးဘျုးစံးဖှိၣ်က့ၤဝဲကဆီ အသကိးကဆီတဒုခံဂၤအလီၢ်န့ၣ်ဒီး ဘီသိၣ်ယါကဆီယါန့ၣ် ဒိကအိၣ်န့ၣ် စံးဘျုးစံးဖှိၣ်ဝဲခံဂၤလၢာ်ဝံၤဘျီဒီး တဲဒၣ် အအံၤတဲဝဲဒၣ် ယပာ်ဃာ်ဝဲဒၣ်ဒိကအိၣ်အဘ့ၣ်တဘ့ၣ်န့ၣ်ဒီး လၢသ့ၣ်ခံန့ၣ် အဃိန့ၣ် က့ၤကွၢ်က့ၤဝဲအခါန့ၣ်ဒီး မ့ၢ်လၢမူခိၣ်စူၤဒီးတၢ်ဘၣ်ကၠီၣ်အဃိန့ၣ် ဘီသိၣ်အဘ့ၣ်တဘ့ၣ်န့ၣ် အိၣ်ဂ့ၤလၢ အဝဲတူၤပျ့တူၤပျၢ် သူတပဲာ်ဝါတပဲာ်ဘျီဒီး ဒိကအိၣ်န့ၣ်တဲဝဲ ဒီးတၢ်တဲဝဲလၢဒိကအိၣ်န့ၣ် မၢက့ၤဝဲ ကဆီတဒုန့ၣ်ဒီး အဘျးထီၣ်က့ၤဝဲ အဘျးထီၣ်က့ၤန့ၢ်ဝဲဘီသိၣ်အဘ့ၣ်လၢအလိၤန့ၣ်ဒီး ဒီးဒိကအိၣ်န့ၣ်တဲဝဲဒၣ် တဲန့ၢ်ကဆီန့ၣ်ဒီး အဝဲတၢ်လၢဒုးသကိးဘီသိၣ်န့ၣ် အဝဲမ့ၢ်ပျံၤတၢ်နာ်က့န့ၣ် တဲဝဲဒၣ် ဖဲယအိၣ်တဆူၣ်အိၣ်တချ့ဘၣ်န့ၣ် ပှၤ ယဘၣ်ဆူးဘၣ်ဆါဆၢကတီၢ်န့ၣ် တဲဝဲဒၣ် ယမၢန့ၣ် ယမၢလၢတၢ်လဲၤကိးန့ၢ်နၤဘျီဒီး အဝဲန့ၣ်ကိၢ်ဂီၤလၢယကသံဒီး အဝဲစံၣ်လီၤဒီး အဝဲလဲၤဝဲဒၣ်လၢတၢ်ဘျုးတၢ်ဖှိၣ်အပူၤန့ၣ်လီၤ. ဒီးတၢ်တဲဝဲလၢ အဝဲဒိကအိၣ်န့ၣ် တဲန့ၢ်ကဆီန့ၣ် တဲဒၣ် ဘျးထီၣ်က့ၤန့ၢ်သးဘီသိၣ်အဘ့ၣ်န့ၣ်လၢအလိၤတထံၣ်မးနီၤ. ဒီးအဝဲကဆီန့ၣ် ဘျးထီၣ်က့ၤန့ၢ်ဘီသိၣ်လၢအဖံးလၢအလိၤဘျီဒီး ဒီးတၢ်စံးဝဲလၢ ဘီသိၣ်န့ၣ် အဘ့ၣ်န့ၣ် ဒူပျံၤတပျၢၢ်ဒ်မုၢ်မဆါတနံၤန့ၣ်လီၤနီၤ. ဒီးကဆီတဒုန့ၣ်ဆါက့ၤန့ၣ်ဒီး အတၢ်တက့ၤကဒါက့ၤဆူအတၢ်အိၣ်တၢ်ဆိးအလီၢ်လၢၤဘၣ်နီၤ. အိၣ်ဒီးဘီသိၣ် ဒီးဒီဒုသၢသကိး ဒီးဒိကအိသၢဘ့ၣ်န့ၣ်နီၤ. ဒီးသ့ၣ်အိၣ်မ့ၣ်အူခုၣ်ဒီးအိၣ်ဆိးဒီးအတၢ်ကတၢၢ်ဝဲဒၣ်န့ၣ်လီၤနီၤ. ဒီပုၢ်ဒီဝဲၢ်နီၤ, ဒီးပူဒုကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ်, ဒီးတၢ်စံးတၢ်ကတိၤသ့ၣ်တဖၣ် မ့ၢ်အိၣ်လီၤတူာ်လီၤတဲာ် မ့ၢ်တဘုးလုၢ်ဘုးတၢ် မ့ၢ်တလၢတပှဲၤဒီးမၤသရၣ်သမါ ဒီပုၢ်ဒီဝဲၢ် ဘုဝဲနၤကၠီ ကနၣ်ဘုၣ်စံးယၤယဲနီၤ. အဃိန့ၣ်ဒီး ပတၢ်တဲဒုးလၢဝဲဒၣ်ဖဲလီၤနီၤ. ဒီးယအဲၣ်ဒိးတဲတစဲးဖိနီၤ, ပှၤလၢကနၣ် မ့ၢ်အဲၣ်ဒိးကနၣ်ဘၣ်မ့ၢ်ယဲဖဲန့ၣ်နီၤ, မ့ၢ်ယဲဖဲဒ် ယတဲဘၣ်နီၤ, အဝဲဒၣ်နာ်က့အတဘၣ်ခဲလၢာ်ဘၣ်နီၤ. ဒီးပှၤလၢမ့ၢ်အဲၣ်ဒိးနၢ်ဟူန့ၣ် comment လီၤဖဲတၢ်ဖီလာ်အံၤနီၤ. ယမ့ၢ်ထံၣ်လၢပှၤ comment လီၤဘျီဒုန့ၣ်နီၤ ယကတဲနီၤ. ယမ့ၢ်တထံၣ်လၢပှၤ comment ဘၣ်န့ၣ် ယတတဲဘၣ်နီၤ. Okay နီၤ, တၢ်ဆၢကတီၢ်ဒုးလၢန့ၢ်ပှၤလံ, မ်သုမၤန့ၢ်အီၤကဲ ပူၤဒုၣ်ပူၤဒါ, မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်နီၤ. တၢ်ဘျုးလီၤ.